နၤလၢအဂ့ၤ ထံဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် တဘျီကဒီး ခဲခါအံၤမုၢ်နၤယီၤလံ, လၢယိၤကီၢ်န့ၣ်ဒီး 11 နၣ်ရံၣ်အမံးနံး 20, ဒီးဆူမဲာ်ညါမံးနံး 40 ကတုၤလၢဖးဘီမုၢ်လီၤ. တၢ်ကစီၣ်အိၣ်တ့ၢ်ဒံးတစဲး ယဟံးန့ၢ်ဝဲဒၣ်လၢ AEC Asia News အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ทหารกะเหรี่ยง KNLA สังกัด KNU เปิดฉากรบทหารเมียนมา ที่ต้องส่งเสบียงทางอากาศ และส่งเครื่องบินทิ้งระเบิดรอบฐาน เพื่อสกัดการรุกของฝ่ายกะเหรี่ยง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတဲဝဲဒၣ် ကညီဒီးပယီၤသုးခးလီၤဝဲဒၣ်အသး, ဒီးပယီၤသုးန့ၣ် ဟဲဆှၢဝဲဒၣ်တၢ်အီၣ်လၢကလံၤကျါ ဒီးပယီၤန့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်, ဒ်သိးဒီးကညီသုးသ့ၣ်တဖၣ်သုတလဲၤမၤန့ၢ်အသုးဝဲသ့ၣ်တဖၣ်အသုးကလၢၤတဂ့ၤအဂီၢ်န့ၣ်လီၤ. တၢ်ကဲထီၣ်သးန့ၣ်ဒုးမ့ၢ်ဝဲဒၣ်ဖဲသုးက့ 6 အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်တထီဘၣ် တဲဝဲဒၣ်တၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢထံဆၢကီၢ်ဆၢ လၢယိၤဒီးပယီၤ လၢဖိဖြါအတၢ်ပၢသးအကီၢ်ရ့ၣ်တကပၤန့ၣ် တဲဝဲဒၣ် ပယီၤသုးနီၣ်ဂံၢ် 22 ခးလီၤဝဲဒၣ်အသးဒီးကညီတၢ်ထူၣ်ဖျဲးသုးမုၢ်ဒိၣ် လၢအအိၣ်ဝဲဒၣ်လၢကီၢ်သူလ့ၤအတၢ်ပၢဖီလာ်ထီဘိလီၤ တဲဝဲဒၣ်. တၢ်လီၢ်ခီန့ၣ်ဒီး ဖဲထံသၢလဲၣ် အဝဲကိးဝဲဒၣ်ဖဲဟီၣ်ကဝီၤ ဖဲဖဲန့ၣ်န့ၣ် တခီတဝၢ်လီၤဝဲဒၣ်အသးဒီးယိၤသဝီ บ้านวาเล่ ตำบลวาเล่ อำเภอพบพระ จังหวัดตาก တဲဝဲဒၣ်လၢ โดยฝ่ายทหารเมียนมาถูกปิดล้อม ไม่สามารถส่งกำลังเสริมทางบกเข้าไปได้ ต้องใช้เครื่องบิน Y-12 ส่งเสบียงทางอากาศ မ့မ့ၢ်လၢပယီၤသုးဃီန့ၣ်ဒီး ကညီသုးပာ်ဖှိၣ်သ့ၣ်တဖၣ်ကးတံာ်ဃာ် အသုးဝဲသ့ၣ်တဖၣ်တၢ်စံၣ်လီၤစံၣ်လီၤကျဲအဃိန့ၣ် တၢ်အီၣ်တၢ်အီဒုးတဲာ် စက့ဒုးတဲာ်အဃိန့ၣ်ဒီး ခဲခါအံၤပယီၤသုးသ့ၣ်တဖၣ်န့ၣ် သူဝဲဒၣ်ကဘီယူၤ Y-12 လဲၤတၢၤလီၤန့ၢ်အပှၤသ့ၣ်တဖၣ်တၢ်အီၣ်တၢ်အီ သ့က့ၤဝဲဒၣ်ထဲကျဲတဘူလၢကလံၤကျါန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် တကးဒံးဘၣ်ပယီၤသုးန့ၣ် သ့ၣ်ညါဝဲဒၣ်လၢကညီသုးလဲၤကဝီၤတံၢ်ဃာ် အပှၤသ့ၣ်တဖၣ်အဃိသတးဒီးန့ၣ်ဒီး အဝဲတၢၤလီၤဝဲဒၣ်မ့ၣ်ပိၢ်န့ၣ် ကိးမုၢ်နံၤဃၣ်ဃၣ် လၢအဝဲအသုးကလၢၤလၢဝီၤလ့ၤ ဖဲန့ၣ်န့ၣ် အခိၣ်အဃၢၤထီဘိ ဘၣ်ယိၣ်ဝဲဒၣ်လၢ ပှၤကညီသုးသ့ၣ်တဖၣ်န့ၣ် ကလဲၤထီၣ်မၤန့ၢ်ကွံာ်အတၢ်လီၢ်န့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်န့ၣ် အိၣ်ထဲန့ၣ်လီၤ. ဝံၤလီၤန့ၣ်ဒီးကွဲးဝဲဒၣ်တၢ်ဂ့ၢ်လၢအဂၤသ့ၣ်တဖၣ်တစဲးဖိ တဲဝဲဒၣ် พลตรีประสาน เหนประเสริฐ ผู้บัญชาการกองกำลังนเรศวร สั่งให้กำลังทหารดูแลความปลอดภัยประชาชนตามแนวชายแดน ในพื้นที่ตำบลวาเล่ อำเภอพบพระ และพื้นที่ตำบลมหาวัน อำเภอแม่สอด อย่างใกล้ชิด တဲဝဲဒၣ်လၢယိၤသုးလၢအကွၢ်ထွဲ ကိးဝဲဒၣ် กองกำลังนเรศวร သုးကလၢၤဖးဒိၣ်အခိၣ် အမံၤလၢ พลตรีประสาน เหนประเสริฐ ဟ့ၣ်လီၤဝဲဒၣ်တၢ်ကလုၢ်လၢပှၤသုးဖိသ့ၣ်တဖၣ်န့ၣ်ဒီး တဲဝဲကကွၢ်ဝဲဒၣ်တၢ်ဘံၣ်တၢ်ဘၢလၢပှၤသဝီဖိလၢအအိၣ်ဝဲဒၣ်လၢသဝီ လၢဝီၤလ့ၤ လၢဖိဖြါ အဟီၣ်ကဝီၤသ့ၣ်တဖၣ် ဝံၤဘျီန့ၣ်ဒီးလၢမဟါဝၣ် လၢဝ့ၢ်မဲၢ်ဆီးတကပၤစ့ၢ်ကီး ဝံၤဘျီန့ၣ်ဒီး တဲဝဲဒၣ် พร้อมยืนยันว่าการสู้รบในฝั่งเมียนมา ยังไม่ส่งผลกระทบต่อประเทศไทย แม้เสียงระเบิดจากการสู้รบจะดังต่อเนื่องตลอดแนวชายแดน တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်လၢ တၢ်ဒုးတၢ်ယၤလၢန့ၣ်တပၤန့ၣ် ဒုးကဲထီၣ်အီၤထီဘိလီၤ. ဘၣ်ဆၣ်နာ်က့န့ၣ်ဒီး ခဲခါအံၤလီၤလီၤဆဲးဒုး တၢ်ဘၣ်ဒိဘၣ်ထံး လၢကဘၣ်ဒိဒီးယိၤကီၢ်တကပၤ တၢ်ကဲထီၣ်သးတအိၣ်နီတမံၤဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးတၢ်ကစီၣ်တခါဃီအံၤလီၤ, လၢအဝဲ Thai PBS နီၣ်သနာ်က့ အဝဲကွဲးလီၤ တၢ်ဂ့ၢ်တခါဃီအံၤစ့ၢ်ကီးန့ၣ်လီၤ. အဃိန့ၣ်ဒီး ယဆိကမိၣ်သးမ့ၢ်ကဒီးဝဲဒၣ်တၢ်လီၢ်တတီၤ လၢပအိၣ်ခိးကွၢ် ဃဲးဃဲးလံ, ယဆိကမိၣ်သးလၢပကဘၣ်မၤကကါအံၤကယီကယီလီၤ. အိၣ်ဒီးဆူၣ်ထီၣ်တဘျီဘျီ ကၢ်လီၤတဘျီဘျီ ဆူၣ်ထီၣ်တဘျီဘျီ ကၢ်လီၤတဘျီဘျီ, ပဟံးဃာ်ကါအံၤ ဘၣ်မနုၤအဃိသတးလဲၣ် ပထံၣ်ဘၣ် ဒ်သိးလၢအပူၤကွံာ်တၢ်လီၢ်ဘၣ်တတီၤတီၤန့ၣ် ပကဝီၤတံၢ်ဃာ်လၢအလါ လၢဝံသးစူၤလၢအနံၣ်ညါ, တမ့ၢ်လၢပလဲၤထီၣ်ဝၣ်ဟူးဟးဟူးဟးဘၣ်, ဘၣ်မနုၤအဃိသတးလဲၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်, တမ့ၢ်လဲၤတဖိပူၤကကါန့ၣ်န့ၣ် အသုဝဲသ့ၣ်တဖၣ်သနာ်က့ အဂံၢ်မ့ၢ်တဲာ်ဘါမ့ၢ်တဲာ်နာ်က့ အလ့ကဒ့ဃီလီၤ. အပှၤသ့ၣ်တဖၣ်န့ၣ် လဲၤစုၣ်လီၤန့ၢ်အီၤတၢ်အီၣ်တၢ်အီ ကျိချံပှၤသၣ်ထီဘိလီၤ. အဝဲန့ၣ်ဒီးတၢ်ဟူးတၢ်ဂဲၤလၢသုးက့ဃုတကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.